အဆိနီၤ သးခုဒီးစံးဘျုးဘၣ်ကစၢ်ဘျုးအဖိဒိၣ်နီၢ်မး လၢယဒိးန့ၢ်ဘၣ်တၢ်ခွဲးတၢ်ယာ် ဒီးယစံးဘျုးဘၣ်စ့ၢ်ကီးပနီၢ်သရၣ်မုၣ်ဟဲစဲလီၤ အဝဲသ့ၣ်နီၣ်ယၤ ကွဲမုာ်ယၤလၢယကဘၣ်ဟဲဒီးဟ့ၣ်ဂံၢ်ဘါလိာ်ပသကိးပသး လၢဟါဒီကထီၣ်နၣ်ရံၣ်ခဲအံၤန့ၣ်လီၤ. ယဃုထၢထီၣ်လံာ်စီဆှံတတီၤန့ၣ် မူခိၣ်ပသရၣ်မုၣ်ဖးဖျါထီၣ်ဝဲလံ မ့ၢ်ဝဲဒၣ် 1 ၡမူၤအ့လး အဆၢဒိၣ် 16 အဆၢဖိ 7 န့ၣ်လီၤ. ဒီးယကက့ၤဖးကဒီးအသီတဘျီန့ၣ်လီၤ. 1 ၡမူၤအ့လး အဆၢဒိၣ် 16 အဆၢဖိ 7, ဒီးယွၤစံးဘၣ်စီၤၡမူၤအ့လး, အမဲာ်အက့ၢ်အဂီၤဒီးအနီၣ်ထီန့ၣ်ကွၢ်တဂ့ၤ. မ့ၢ်ယညိကွံာ်လံအီၤအဂ့ၢ်လီၤ. အဂ့ၢ်ဒ်အံၤ, ယတထံၣ်ဘၣ်တၢ်ဒ်ပှၤကညီထံၣ်ဝဲအသိးန့ၣ်ဘၣ်. အဂ့ၢ်ဒ်အံၤ, ပှၤကညီကွၢ်ပှၤအမဲာ်, မ့မ့ၢ်ယွၤကွၢ်ပှၤအသးလီၤ. လံာ်စီဆှံတတီၤအဝဲအံၤန့ၣ် ကစၢ်ယွၤ အဝဲတဲဘၣ်ဝဲဒၣ် စီၤၡမူၤအ့လး, အဝဲတဲဘၣ်ဝဲဒၣ်စီၤၡမူၤအ့လးလၢ အဝဲမ့ၢ်သးနီၣ် သးကွၢ်နုာ်ဝဲဒၣ် စီၤပၤစီၤစီလူးအသး, သးကွၢ်နုာ်ဝဲဒၣ်စီၤပၤ စီၤဒၤဝံးအသးန့ၣ် သးဒုး သးဘၣ်သူၣ်ဘၣ်သးဒၣ်စီၤဒၤဝံးအသးလီၤ. မ့မ့ၢ်စီၤပၤစီၤစီလူး အတၢ်ပာ်သူၣ်ပာ်သး အသးအတၢ်ဆိကမိၣ် သးတဘၣ်သူၣ်ပာ်သးဘၣ်. အဝဲကစၢ်ယွၤ တဲဘၣ်ဝဲဒၣ်ဝံၡမူၤအ့လးန့ၣ်လီၤ. ပမ့ၢ်ကွၢ်လၢ နီၢ်ခိတကပၤဒု စီၤဒၤဝံး အဝဲမ့ၢ်ဝဲဒၣ် ပှၤလၢအနီၢ်ဖု ဒီးမ့ၢ်ဝဲဒၣ်ပှၤလၢအနီၢ်ဆံးတဂၤလီၤ. မ့မ့ၢ်လၢနီၢ်ခိအက့ၢ်အဂီၤန့ၣ် မ့မ့ၢ်ပမ့ၢ်ကွၢ်စီၤပၤစီၤစီလူးန့ၣ် လၢပှၤအံၣ်စရ့လးဖိခဲလၢာ်အကျါန့ၣ် အဝဲအနီၢ်ထီအခိၣ်တဖျၢၣ် အဝဲအက့ၢ်အဂီၤဒုဂ့ၤမးလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤတဲဘၣ်ဝဲဒၣ်ဒ်လဲၣ် သးန့ၣ်သးကွၢ် ကစၢ်ယွၤတဲဘၣ်ဝဲဒၣ်စီၤၡလိၤမိၤအ့လးလီၤ. သးဒုသးတကွၢ်ပှၤကညီအက့ၢ်အဂီၤဘၣ်, သးကွၢ်ဒၣ်ပှၤအသးလီၤ. အန့ၣ်သတးန့ၣ် အဝဲဘၣ်သူၣ်ဘၣ်သးဝဲဒၣ်လၢစီၤဒၤဝံးလီၤ. မ့မ့ၢ်စီၤပၤစီၤစီလူးအတၢ်ပာ်သူၣ်ပာ်သးန့ၣ် သးတစဲးဘၣ်, အဝဲတဲဝဲဒၣ်ဒ်န့ၣ်လီၤ. ဒီးပမ့ၢ်ထိၣ်သတြီၤက့ၤလၢ စီၤပၤစီၤစီလူး သးအလုၢ်အပှ့ၤ, ဒီးစီၤပၤစီၤဒၤဝံးအသးအလုၢ်အပှ့ၤန့ၣ် ပထံၣ်ဘၣ်လၢ စီၤပၤစီၤစီလူးန့ၣ် အဝဲအသးတစုဘၣ်. အဝဲသးတစုဘၣ်, ပကထံၣ်ဘၣ်လၢ 1 ၡမူၤအ့လးအဆၢဒိၣ် 13 အပူၤန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲဘၣ်ကွၢ်ဆၢၣ်မဲာ်ဒီးပှၤဖလ့ၡတးဖိ, ဖဲန့ၣ်အဆၢကတီၢ်န့ၣ် စီၤၡမူၤအ့လးန့ၣ် တဲဘၣ်စီၤပၤစီၤစီလူးလၢ အိၣ်ခိးယၤနွံသီ, အိၣ်ခိးယၤနွံသီ, အဝဲကဘၣ်လူၤထီၣ်ပာ်ထီၣ်တၢ်အဂီၢ်န့ၣ် အိၣ်ခိးယၤနွံသီ အိၣ်ခိးဝဲတသီဘၣ်တသီ တုၤလီၤလၢနွံသီအဆၢကတီၢ်ဒီး စီၤၡမူၤအ့လးန့ၣ် တဟဲတုၤဘၣ်. စီၤၡမူၤအ့လးန့ၣ် တဟဲတုၤဘၣ်အဃိသတးန့ၣ် စီၤပၤစီၤစီလူး အိၣ်ခိးဝဲတကဲလၢၤဘၣ်. အိၣ်ခိးဝဲတကဲလၢၤဘၣ်အဃိသတးန့ၣ် ဘၣ်မနုၤအဃိသတးလဲၣ်, ပှၤအံၣ်စရ့လးဖိသ့ၣ်တဖၣ် ပျံၤတၢ်ဖုးတၢ်လံ, သုးမုၢ်သံၣ်ဘိသ့ၣ်တဖၣ်န့ၣ် ဃ့ၢ်မှံဟးဖျိးလံ. ဖဲန့ၣ်အဆၢကတီၢ်န့ၣ် မ့ၢ်လၢအဝဲအိၣ်ခိးဝဲဒၣ်တကဲဘၣ်အဃိသတးန့ၣ် အဝဲလူၤထီၣ်ပာ်ထီၣ်တၢ်လၢအနီၢ်ကစၢ်ဒၣ်ဝဲ, အဝဲလူၤထီၣ်ပာ်ထီၣ်တၢ်ဝံၤဒီး စီၤၡမူၤအ့လးန့ၣ် ဟဲတုၤလီၤ. ဟဲတုၤဝဲဒၣ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံပာ်ဖျါဝဲဒၣ် အဝဲမ့ၢ်အိၣ်ခိးဝဲတစဲးဖိန့ၣ် တၢ်ခဲလၢာ်ဘၣ်လီၤဘၣ်စးဝဲဒၣ်န့ၣ်လီၤ. ဘၣ်ဆၣ်ပထံၣ်ဘၣ်လၢ စီၤပၤစီၤစီလူးန့ၣ် အဝဲကဘၣ်အိၣ်ခိးဝဲန့ၣ် အိၣ်ခိးဝဲတကဲလၢၤဘၣ်နီၤ, ပထံၣ်ဘၣ်လၢအသးတစုဘၣ်န့ၣ်လီၤ. ခံခါတခါ စီၤပၤစီၤစီလူးန့ၣ် အဝဲတဒိကနၣ်ဝဲဒၣ်ကစၢ်ယွၤအကလုၢ်ဘၣ်. စီၤပၤစီၤစီလူးန့ၣ် အဝဲတဒိကနၣ်ဝဲဒၣ် ကစၢ်ယွၤအကလုၢ်ဘၣ်. ပမ့ၢ်ဖးဖဲ 1 ၡမူၤအ့လးအဆၢဒိၣ် 15 န့ၣ် ပကထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲဒုးတၢ်ဒီးပှၤအၤမလ့းဖိသ့ၣ်တဖၣ်, ဖဲန့ၣ်န့ၣ် ဖဲန့ၣ်အဆၢကတီၢ်န့ၣ် ကစၢ်ယွၤတဲဘၣ်အီၤလၢ အဝဲကဘၣ်မၤဟးဂီၤဝံၤဝဲဒၣ် ပှၤအၤမလ့းဖိသ့ၣ်တဖၣ်န့ၣ် ခဲလၢာ်ခဲဆ့လီၤ. လၢ 1 ၡမူၤအ့လးအဆၢဒိၣ် 15 အဆၢဖိ 3 န့ၣ် တဲဘၣ်ဝဲဒၣ်ဒ်လဲၣ်. ဒီးခဲကနံၣ်အံၤ လဲၤတၢ်, ဒီးကျီကွံာ်ပှၤအၤမလ့း, ဒီးမၤဟးဂီၤကယဲၢ်တၢ်လၢအအိၣ်ဒီးအီၤသပှၢ်ကတၢၢ်တက့ၢ်. ဒီးသးလီတၢ်တဂ့ၤ, မၤသံတၢ်လၢပှၤပိာ်ခွါ, ပၢၢ်လၢပှၤဖိသၣ်, ဒီးဖိအီနူၢ်, ဂီၤဖံးဒီးသိဒီးကီၤလၤအူး, ဒီးကသ့ၣ်ယီၤတက့ၢ်. ကစၢ်ယွၤန့ၣ်ကိးဝဲဒၣ်ပှၤအၤမလ့းဖိသ့ၣ်တဖၣ်လၢ ပှၤတၢ်ဒဲးဘးဖိ, ဖဲန့ၣ်ကစၢ်ယွၤတဲဘၣ်အီၤလၢ အဝဲကဘၣ်မၤဟးဂီၤကွံာ်ဝဲဒၣ် ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့န့ၣ် စီၤပၤစီၤစီလူးန့ၣ် ဒိကနၣ်ကစၢ်ယွၤအကလုၢ်ဧါ, တဒိကနၣ်ဝဲဘၣ်, တမၤသံဝဲဘၣ်. တမၤသံဝဲဒၣ်အဝဲသ့ၣ်တဖၣ်ခဲလၢာ်ဘၣ်. ဖဲန့ၣ်ပထံၣ်ဘၣ်လၢစီၤပၤစီၤစီလူးန့ၣ် မ့ၢ်ပှၤတဂၤလၢတဒိကနၣ်ကစၢ်ယွၤအကလုၢ်လီၤ. ဒီးသၢခါတခါန့ၣ် စီၤပၤစီၤစီလူးန့ၣ် အဝဲမၤကမၣ်တၢ်ဝံၤဘီန့ၣ် တဟံးန့ၢ်မူဒါဘၣ်. အဝဲအတၢ်ဂံၢ်စၢ်ဘါစၢ်အိၣ်ဝဲ ဘၣ်ဆၣ်သနာ်က့ ကတိၤပူၤဖျဲးအသးန့ၣ်လီၤ. စီၤၡမူၤအ့လး တဲဘၣ်အီၤလၢ စီၤပၤစီၤစီလူးဧၢ, ကစၢ်ယွၤတဲမ့ၢ်နဘၣ်မၤသံကွံာ်ပှၤအမလ့းဖိသ့ၣ်တဖၣ်ခဲလၢာ်ခဲဆ့န့ၣ် ဘၣ်မနုၤအဃိ နတဒိကနၣ်ကစၢ်ယွၤအကလုၢ်လဲၣ်. ဘၣ်မနုၤအဃိနတမၤသံကွံာ်ခဲလၢာ်ခဲဆ့လဲၣ်. အဝဲန့ၣ်တထံၣ်သ့ၣ်ညါလီၤက့ၤအတၢ်ဂံၢ်စၢ်ဘါစၢ်ဘၣ်. အဝဲမ့ၢ်တဲဝဲလီၤ ဝံသးစူၤလီၤနီၤ, ကစၢ်ယွၤတဲလၢယဘၣ်မၤသံခဲလၢာ်, ဘၣ်ဆၣ်သနာ်က့ယတမၤသံလီၤဝဲ တဃ့ပျၢ်အတၢ်ကမၣ်ဘၣ်. မ့မ့ၢ်တခီန့ၣ် ကတိၤပူၤဖျဲးအသးဒ်လဲၣ်. ကစၢ်ယွၤမၢ ယမၤသံပှၤအမလ့းဖိသ့ၣ်တဖၣ်ခဲလၢာ်ခဲဆ့န့ၣ် ယမၤသံလီၤ. လၢမျးက ပကမ့ၢ်တဲလၢ 100 မှာ 90 ရာခိုင်နှုန်း န့ၣ် ယဒိကနၣ်ကစၢ်ယွၤအကလုၢ်ဒီး ယမၤသံလီၤ. ဘၣ်ဆၣ်ထဲ 10 န့ၣ် ယဟဲမၤလၢယသးလီၤ. ဘၣ်မနုၤအသးလဲၣ်. အဝဲန့ၣ် ဟဲက့ၤစိာ်ဝဲဒၣ် ပှၤအမလ့းဖိသ့ၣ်တဖၣ်နီၤ အသိမဲာ်တဲးလဲးလၢအဘီၣ်သ့ၣ်တဖၣ် ဒီးတကးဒံးဘၣ် ဟဲက့ၤကိးဝဲဒၣ် ပှၤအမလ့းအစီၤပၤ စီၤပၤအကး ဘၣ်အဝဲတဲဝဲဒၣ်ဒ်လဲၣ်နီၤ, ယဟဲက့ၤစိာ်သိမဲာ်တဲးလဲးအဘီၣ်န့ၣ်နီၤ မ့ၢ်ဒၣ်ယကလုၢ်ထီၣ်ပာ်ထီၣ်တၢ်လၢကံးလကၤလါန့ၣ်လီၤ. အဝဲန့ၣ်တထံၣ်သ့ၣ်ညါလီၤက့ၤအတၢ်ဂံၢ်စၢ်ဘါစၢ်ဘၣ်. မ့မ့ၢ်တခီန့ၣ် အဝဲကတိၤပူၤဖျဲးအသးန့ၣ်လီၤ. အဝဲန့ၣ် ပသ့ၣ်ညါလၢ အဝဲတသ့ၣ်ညါလီၤက့ၤအတၢ်ဂံၢ်စၢ်ဘါစၢ်ဘၣ်နီၤ. အဃိဒီးပထံၣ်ဘၣ်လၢ စီၤပၤစီၤစီလူးအသးအလုၢ်အပှ့ၤန့ၣ် စှၤလီၤဝဲဒၣ်န့ၣ်လီၤ. အသးစီၤပၤစီၤစီလူးန့ၣ်နီၤ အဝဲန့ၣ် တဲတဘီန့ၣ် အဝဲအသးတစူၤဘၣ်, အသးတစူၤဘၣ်. ခံဘီတဘီန့ၣ်နီၤ အဝဲတဒိကနၣ်ဝဲဒၣ်ကစၢ်ယွၤအကလုၢ်ဘၣ်. သၢဘီတဘီန့ၣ် အဝဲတသ့ဟံးန့ၢ်မူဒါဘၣ်ဃးဒီးအတၢ်လီၤပျဲၢ်လီၤဟိဘၣ်နီၤ. ဘၣ်ဆၣ်သနာ်က့န့ၣ်နီၤ ပသ့ၣ်ညါဘၣ်လၢ စီၤပၤ ၡမူၤအ့လးန့ၣ်နီၤ တဲဘၣ်အီၤလၢ တၡမူၤအ့လးအဆၢဒိၣ် 15 အဆၢဖိ 22 န့ၣ်နီၤ, ဒီးစီၤၡမူၤအ့လးစံးဝဲဒၣ်နီၤ, ဘၣ်ယွၤအသးလၢတၢ်လူၤမ့ၣ်အူ ဒီးတၢ်လူၤ, ထဲသိးဒီးအဘၣ်အသးလၢတၢ်ဒိကနၣ်ယွၤအကလုၢ်ကထါန့ၣ်ဧါ. ကွၢ်ကွၢ်, ဒိကနၣ်တၢ်န့ၣ်ဂ့ၤန့ၢ်လုၢ်တၢ်, ဒီးဆူၣ်တၢ်န့ၣ်ဂ့ၤန့ၢ်သိဖါအသိတက့ၢ်န့ၣ်လီၤ. ပမ့ၢ်ကွၢ်လံာ်စီဆှံတဆၢအဝဲအံၤန့ၣ် စီၤၡမူၤအ့လးန့ၣ် တဲဘၣ်ဝဲဒၣ် စီၤပၤစီၤစီလူးလၢ တၢ်ဒိကနၣ်န့ၣ်မ့ၢ်တၢ်လၢအကါဒိၣ်လီၤ. ပမ့ၢ်ကွၢ်လၢစီၤၡမူၤအ့လးအပူၤန့ၣ် ဒုးသ့ၣ်ညါပှၤလၢ ပှၤအံၣ်စရ့လးဖိအဆိကတၢၢ်န့ၣ် မ့ၢ်ဝဲဒၣ်စီၤပၤစီၤစီလူး, ဘၣ်ဆၣ်သနာ်က့ လၢစီၤပၤအဆိကတၢၢ်အကျါန့ၣ် ပှၤလၢတဒိကနၣ်ဝဲဒၣ်ကစၢ်ယွၤအကလုၢ်အဆိကတၢၢ်န့ၣ်မ့ၢ်ဒၣ်လၢစီၤပၤစီၤစီလူးလီၤ. ဒီးစီၤပၤစီၤစီလူးန့ၣ် အဝဲမ့ၢ်ဝဲဒၣ်ပှၤအဒိၣ်လၢအဆံးလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤဃုထၢထီၣ်အီၤ, ကစၢ်ယွၤသူအီၤ, ကစၢ်ယွၤဒုးကဲထီၣ်အီၤလၢပှၤအံၣ်စရ့လးဖိအစီၤပၤလီၤ. ဒီးတကးဒံးဘၣ်န့ၣ် ကစၢ်ယွၤဒုးလီၤအသးစီဆှံလၢအလိၤ, ဒီးအဝဲကဲဘၣ်ဝဲဒၣ်စီၤပၤ, အဝဲကစၢ်ယွၤဆိၣ်ဂ့ၤအီၤထဲလဲၣ် အဝဲအတၢ်ဒုးတၢ်ယၤသ့ၣ်တဖၣ်န့ၣ် အဝဲမၤနၢၤဝဲတၢ်, ဒီးတကးဒံးဘၣ် အဝဲမၤတၢ်တခါဘၣ်တခါန့ၣ် တၢ်ခဲလၢာ်ဘၣ်လီၤဘၣ်စးလီၤ. ဘၣ်ဆၣ်သနာ်က့ဒီး လၢတၢ်ပိာ်ထွဲထီၣ်အခံန့ၣ် အဝဲမ့ၢ်ဝဲဒၣ်စီၤပၤတဂၤလၢ တဒိကနၣ်ဝဲဒၣ်ကစၢ်ယွၤအကလုၢ်န့ၣ်လီၤ. အဃိဒီး ယွၤအတၢ်ဆိၣ်ဂ့ၤ ဒီးယွၤအတၢ်ဆိကမိၣ်လၢအိၣ်ဒီးအီၤန့ၣ် တအိၣ်ဂၢၢ်ဆိးကျၢၤလၢၤဘၣ်. အဝဲလၢခံကတၢၢ်န့ၣ် မ့ၢ်လၢတဒိကနၣ်ဝဲဒၣ်ကစၢ်ယွၤအကလုၢ်အဃိ အဝဲအဘီအမုၢ် အတၢ်ဆိၣ်ဂ့ၤဆိၣ်ဝါလၢ ကစၢ်ယွၤဆိၣ်ဂ့ၤအီၤသ့ၣ်တဖၣ်န့ၣ် တအိၣ်ဂၢၢ်ဆိးကျၢၤလၢၤဘၣ်န့ၣ် ပထံၣ်ဘၣ်န့ၣ်လီၤ. အဃိဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဝဲလၢအမ့ၢ်ယွၤအဖိသ့ၣ်တဖၣ်န့ၣ် ပကဘၣ်သ့ၣ်ညါလၢ တၢ်ဒိကနၣ်န့ၣ် မ့ၢ်တၢ်လၢအကါဒိၣ်န့ၣ်လီၤ. ဒီးစီၤပီလူးအတၢ်အိၣ်မူစ့ၢ်ကီး ဒုးနၢ်ပၢၢ်ပှၤလၢ တၢ်ဒိကနၣ်န့ၣ် မ့ၢ်တၢ်လၢအကါဒိၣ်န့ၣ်လီၤ. ပမ့ၢ်အိၣ်ဒီးတၢ်ဒိကနၣ်န့ၣ် တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤဆိၣ်ဂ့ၤဆိၣ်ဝါပှၤသ့ၣ်တဖၣ်န့ၣ် ကအိၣ်ဂၢၢ်ဆိးကျၢၤဝဲဒၣ်န့ၣ်လီၤ. ကစၢ်ယွၤ အဝဲနီၢ်ကစၢ်ဒၣ်ဝဲ သးအိၣ်လၢ ပဝဲဖိသ့ၣ်တဖၣ်န့ၣ် ပကဘၣ်ဒိကနၣ်အကလုၢ်လီၤ. သးအိၣ်လၢပဝဲဖိသ့ၣ်တဖၣ်, သးအိၣ်လၢပဝဲနၤယၤသ့ၣ်တဖၣ်န့ၣ် ပကဘၣ်ဟ့ၣ်ဆၢက့ၤအီၤန့ၣ် မ့ၢ်ဒၣ်တၢ်ဒိကနၣ်န့ၣ်လီၤ. ပမ့ၢ်ကွၢ်လၢတြဲၤမိၤၡ့အပူၤန့ၣ် ပမ့ၢ်ကွၢ် မိၢ်ဒိၣ်ပၢ်ဒိၣ် စီၤအၤဒၣ်ဒီးနီၢ်အံၤအူခံဂၤန့ၣ် ပထံၣ်ဘၣ်အီၤလၢကစၢ်ယွၤန့ၣ် သဲအဲၣ်အဝဲသ့ၣ်တဖၣ်လီၤ. သဲအဲၣ်အဝဲသ့ၣ်တဖၣ်ခံဂၤလီၤ. ပာ်ဝဲဒၣ်လၢသဝီဟ့ၣ်ဒံၣ်တၢ်သၣ်အလီၢ်အပူၤ, ဒီးအဝဲသ့ၣ်တဖၣ်ခံဂၤန့ၣ် အိၣ်ဝဲဒၣ်မုာ်မုာ်ခုၣ်ခုၣ်လီၤ. ဒီးပမ့ၢ်ကွၢ်န့ၣ် မုာ်ဒိၣ်မးလီၤ, ပျီဒိၣ်နီၢ်မးန့ၣ်လီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ်ခံဂၤန့ၣ် ကစၢ်ယွၤတဲအီၤဒ်လဲၣ်, လၢတၢမိၤၡ့အပူၤ, မ့မ့ၢ်ဒီးတၢ်သ့ၣ်ညါတၢ်ဂ့ၢ်ဒီးတၢ်အၢအသ့ၣ်တထံးန့ၣ် အီၣ်အသးတဂ့ၤ. မုၢ်တနံၤလၢသုအီၣ်န့ၣ် သုကသံလီၤ. အဝဲသ့ၣ်တဖၣ်ခံဂၤန့ၣ်န့ၣ် တဒိကနၣ်ဝဲဒၣ်ကစၢ်ယွၤအကလုၢ်ဘၣ်အဃိသတးန့ၣ် အဝဲသ့ၣ်တဖၣ်ခံဂၤန့ၣ် ဘၣ်ထွဲထီၣ်ဘၣ်လၢသဝီဟ့ၣ်ဒံၣ်တၢ်သၣ်အလီၢ်အပူၤ, ဒီးအဝဲသ့ၣ်တဖၣ်ခံဂၤန့ၣ် ဘၣ်ကီဘၣ်ခဲလီၤ. ဒီးပမ့ၢ်ကွၢ် စီၤအၤဒၣ်န့ၣ် ကအီၣ်ဘၣ်တၢ်အဂီၢ်န့ၣ် ဘၣ်မၤတၢ်ပဲာ်ပဲာ်ပါပါနီၤ, အကပၢၤသ့ၣ်တဖၣ်န့ၣ် ဘၣ်ယွၤလီၤဝဲ, ဘၣ်ယွၤလီၤဝဲ ကလီၤဘှံးလီၤတီၤဆံးအါလဲၣ်. ဒီးပမ့ၢ်ကွၢ်နီၤ နီၢ်အံၤအူစ့ၢ်ကီးလီၤနီၤ, ဘၣ်ထီၣ်ဖိ ဘၣ်ကွၢ်အဖိသ့ၣ်တဖၣ်ဒီး ကလီၤဘှံးလီၤတီၤဆံးအါလဲၣ်နီၤ. ကစၢ်ယွၤန့ၣ်တအဲၣ်ဒိးလၢအဖိသ့ၣ်တဖၣ်ဘၣ်ကီဘၣ်ခဲဘၣ်နီၤ. ကစၢ်ယွၤတအဲၣ်ဒိးလၢအဖိသ့ၣ်တဖၣ်နီၤ ဟးဂူာ်ဟးဂီၤဘၣ်. အနီၢ်သးတဲဝဲဒၣ်လၢ ပကဘၣ်နီၤ တိၢ်န့ၢ်ဝဲဒၣ်အတၢ်မၤလိာ်, နီၢ်သးအိၣ်လၢပကဘၣ်ဒိကနၣ်အကလုၢ်န့ၣ်လီၤ. ပထံၣ်ဘၣ်လၢ မိၢ်ဒိၣ်ပၢ်ဒိၣ်ခံဂၤအံၤန့ၣ် တဒိကနၣ်ဝဲဒၣ်အကလုၢ်ဘၣ်အဃိ အဝဲသ့ၣ်တဖၣ်န့ၣ် ဘၣ်ထွဲထီၣ်ဘၣ်လၢ သဝီဟ့ၣ်ဒံၣ်တၢ်သၣ်အလီၢ်ပူၤ, ဒီးဘၣ်ထံၣ်ဘၣ်တၢ်ကီတၢ်ခဲ, ဒီးဘၣ်မၤတၢ်ပဲာ်ပဲာ်ပါပါလီၤ. ပမ့ၢ်ကွၢ်စီၤပၤစီၤစီလူးစ့ၢ်ကီးန့ၣ် မ့ၢ်လၢအဝဲတဒိကနၣ်ဝဲဒၣ် ကစၢ်ယွၤအကလုၢ်အဃိသတးန့ၣ် ကစၢ်ယွၤညိကွံာ်အီၤလၢစီၤပၤအလီၢ်, ဘီန့ၣ်လၢအဝဲအလီၢ်န့ၣ် ဃုထၢထီၣ်ဝဲဒၣ် စီၤပၤအသီလၢစီၤဒၤဝံးန့ၣ်လီၤ. ပမ့ၢ်ကွၢ်က့ၤစီၤဒၤဝံးတခီန့ၣ် အဝဲအတၢ်အိၣ်မူ အဝဲဟဲလၢတၢ်ဒိးပျီ, အဝဲဟဲလၢတၢ်ဒိးပျီဖဲန့ၣ်အဆၢကတီၢ်န့ၣ် ပှၤဖလံးစတံဖိသ့ၣ်တဖၣ်န့ၣ် အဝဲဘၣ်ဒိးတၢ်ဒီးပှၤအံၣ်စရ့လးဖိ, ဖဲန့ၣ်အဆၢကတီၢ်န့ၣ် စီၤကၤလံယါလီၤ. ပသ့ၣ်ညါဘၣ်လၢစီၤကၤလံယါန့ၣ် ဒုၣ်ဒွဲၣ်ဝဲဒၣ်ကစၢ်ယွၤ, ဒီးတကးဒံးဘၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် မၤကီမၤခဲဝဲ, ဒီးဖဲန့ၣ်အဆၢကတီၢ်န့ၣ် စီၤပၤစီၤစီလူး ပှၤအံၣ်စရ့လးဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်အဆၢကတီၢ်န့ၣ် စီၤဒၤဝံး အဝဲန့ၣ်ဟဲဆၢထၢၣ်လၢပှၤအံၣ်စရ့လးဖိအမဲာ်ညါဒူဒူ, ဒီးတကးဒံးဘၣ်န့ၣ် အဝဲ ထံၣ်လိာ်သးဒီးစီၤကၤလံယါ လၢအဝဲကဒိးတၢ်ဒီးစီၤကၤလံယါန့ၣ်လီၤ. ဘၣ်မနုၤအဃိ စီၤဒၤဝံးန့ၣ် တပျံၤဝဲဒၣ် စီၤကၤလံယါဘၣ်လဲၣ်. ဘၣ်မနုၤသးကဘၣ်ဟဲဒိးဝဲဒၣ် စီၤကၤလံယါလဲၣ်. အဝဲန့ၣ် အဝဲကလဲၤဒိးဝဲဒၣ်စီၤကၤလံယါတဘျီညါအံၤန့ၣ် အဝဲတလဲၤဝဲဒၣ်လၢအဂံၢ်အဘါဘၣ်. မ့မ့ၢ်တခီန့ၣ် အဝဲလဲၤဝဲဒၣ်လၢကစၢ်ယွၤအဂံၢ်အဘါန့ၣ်လီၤ. အဝဲမ့ၢ်ဝဲဒၣ်လၢနာ်ဝဲဒၣ်ကစၢ်ယွၤလၢလၢပှဲၤပှဲၤအဃိသတးန့ၣ် အဝဲလဲၤဒိးဝဲဒၣ်လၢကစၢ်ယွၤအဂံၢ်အဘါန့ၣ်လီၤ. ခံခါတခါန့ၣ် စီၤဒၤဝံးန့ၣ် အဝဲမ့ၢ်ပှၤတဂၤလၢအသ့ပျၢ်ပှၤဂၤအတၢ်ကမၣ်န့ၣ်လီၤ. စီၤပၤစီၤစီလူး အဝဲလူၤဃုမၤသံအီၤ, ဒီးစီၤပၤစီၤစီလူးန့ၣ် မ့ၢ်ဝဲဒၣ်အဒုၣ်အဒါတဂၤန့ၣ်လီၤ. ဒီးဘၣ်ဆၣ်သနာ်က့ အဝဲဒိးန့ၢ်ဘၣ်တၢ်ခွဲးတၢ်ယာ်လၢ စီၤဒၤဝံးကဘၣ်မၤသံဝဲဒၣ် စီၤပၤစီၤစီလူးအဆၢကတီၢ်န့ၣ် အဝဲတမၤသံဘၣ်. ဒီးပထံၣ်ဘၣ်လၢ စီၤဒၤဝံးဒ် အဝဲအိၣ်ဒီးသးလၢအပျၢ်ပှၤဂၤအတၢ်ကမၣ်န့ၣ်လီၤ. ဒီးသၢခါတခါန့ၣ် စီၤဒၤဝံးအသးအလုၢ်အပှ့ၤန့ၣ် မ့ၢ်တၢ်မနုၤလဲၣ်. အဝဲမ့ၢ်ပှၤတဂၤလၢ အသ့စံးဘျုးစံးထီၣ်ပတြၢၤကစၢ်ယွၤန့ၣ်လီၤ. စီၤဒၤဝံးလီၤ အဝဲမ့ၢ်ပှၤတဂၤလၢအဂံၢ်အဘါစူၢ် လၢတၢ်စံးဘျုးစံးထီၣ်ပတြၢၤကစၢ်ယွၤ လၢတၢ်အံၤတၢ်အဃိဒီး ဘၣ်မနုၤအဃိ စီၤဒၤဝံးအဝဲအဂံၢ်အဘါစူၢ်လၢ တၢ်စံးဘျုးစံးထီၣ်ပတြၢၤတၢ်လဲၣ်. အဝဲမ့ၢ်ပှၤတဂၤလၢ အဝဲသ့ၣ်ညါက့ၤဝဲ အဝဲသ့ၣ်ညါဆၢဝဲဒၣ်ယွၤအဘျုးအဖှိၣ်, ဒီးတကးဒံးဘၣ် အဝဲတမ့ၢ်ထဲလၢသ့ၣ်ညါကစၢ်ယွၤအဘျုးအဖှိၣ်ဘၣ်, ဒီးပှၤလၢအမၤဘျုးအီၤသ့ၣ်တဖၣ်န့ၣ် သ့ၣ်ညါဝဲလီၤ. ဒီးပမ့ၢ်ကွၢ်န့ၣ် စီၤယိၤနၤသၣ်တအိၣ်လၢၤဘၣ်. ပမ့ၢ်ကွၢ်စီၤပၤစီၤစီလူးစ့ၢ်ကီး မ့ၢ်ဝဲဒၣ်အဒုၣ်အဒါလီၤ. ဘၣ်ဆၣ်သနာ်က့န့ၣ် စီၤပၤစီၤစီလူး ဒီးစီၤယိၤနၤသၣ်သံဝံၤအလီၢ်ခံန့ၣ် အဝဲက့ၤကွၢ်ဃုက့ၤဝဲဒၣ်စီၤယိၤနၤသၣ်အဘူးအတံၢ်အဆွေမျိုးသ့ၣ်တဖၣ်, ဒီးလံာ်စီဆှံပာ်ဖျါဝဲဒၣ်လၢ အဝဲမၤဂ့ၤမၤစၢၤဝဲဒၣ်ပထံၣ်သ့ၣ်ညါန့ၣ်လီၤ. အဃိသတးစီၤဒၤဝံးန့ၣ် အဝဲအိၣ်ဒီးသးအလုၢ်အပှ့ၤလၢ အမ့ၢ်ဝဲဒၣ်တၢ်နာ်ကစၢ်ယွၤလၢလၢပှဲၤပှဲၤ, ဒီးအဝဲမ့ၢ်ပှၤတဂၤလၢအသ့ပျၢ်ပှၤဂၤတၢ်ကမၣ်, ဒီးတကးဒံးဘၣ် အဝဲမ့ၢ်ပှၤတဂၤလၢသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်န့ၣ်လီၤ. ဒီး ဒီးပမ့ၢ်ကွၢ်နီၤ တၢ်အဝဲန့ၣ်နီၤ ပဝဲပတၢ်အိၣ်မူစ့ၢ်ကီး ဒ်သိးယနီၢ်ကစၢ်ဒၣ်ဝဲ ယတမ့ၢ်တၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ်နီၤ ကစၢ်ယွၤဃုထၢထီၣ်ယၤနီၤ ကစၢ်ယွၤသူယၤ လၢယကဘၣ်မၤသကိးတၢ်ဒီးပှၤလၢအဖျဲးနီၤ လၢကစၢ်တၢ်သးခုကစီၣ်တၢ်ဖံးတၢ်မၤအပူၤလီၤ. ဒီးလၢယတၢ်အိၣ်မူပူၤ ယတမ့ၢ်တၢ်နီတမံၤဘၣ်ဆၣ်သနာ်က့ မ့ၢ်လၢကစၢ်ယွၤသူယၤနီၤ ဃုထၢထီၣ်ယၤလၢယကဘၣ်မၤသကိးတၢ် လၢကစၢ်ယွၤအတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ထီဘိန့ၣ် ကစၢ်ယွၤစ့ၢ်ကီး ကကွၢ်ဝဲဒၣ်ယတၢ်အိၣ်မူလီၤ. ကကွၢ်ဝဲဒၣ်ယသးတၢ်ဆိကမိၣ် ယတၢ်ပာ်သူၣ်ပာ်သးလီၤ. ဒီးယသးအလုၢ်အပှ့ၤ အလုၢ်အပှ့ၤနီၤ ယသးတၢ်ဆိကမိၣ်မ့ၢ်တဂ့ၤနီၤ ဒ်သိး ယတၢ်ပာ်ထီၣ်ထီယသးမ့ၢ်အိၣ်, ယတၢ်ပာ်ထီၣ်ထီယသးမ့ၢ်အိၣ်နီၤ ယတၢ်ဆိကမိၣ် ယသးလုၢ်ပှ့ၤမ့ၢ်စှၤလီၤန့ၣ် လၢယအိၣ်လီၢ်န့ၣ် အဝဲကဃုထၢထီၣ်ဝဲဒၣ် ပှၤသီတဂၤန့ၣ်သ့ဝဲဒၣ်လီၤ. ဘၣ်မနုၤဃိသတးလဲၣ်နီၤ စီၤပၤစီၤစီလူးန့ၣ် အဝဲမ့ၢ်ပှၤလၢအဒိၣ်အဆံးဘၣ်ဆၣ်သနာ်က့ ကစၢ်ယွၤဒုးကဲထီၣ်လၢပှၤအံၣ်စရ့လးဖိသ့ၣ်တဖၣ်အခိၣ်လီၤ. ဘၣ်ဆၣ်သနာ်က့န့ၣ် အဝဲအသးလုၢ်အပှ့ၤန့ၣ် စှၤလီၤဝဲဒၣ် အဝဲမ့ၢ်ပှၤတဂၤလၢတဒိကနၣ်ကစၢ်ယွၤအကလုၢ်ဘၣ်, ဒီးတဒိကနၣ်ဝဲဒၣ်ကစၢ်ယွၤအတၢ်မၤလိာ်အီၤဘၣ်အဃိသတးန့ၣ် ကစၢ်ယွၤန့ၣ်ညိကွံာ်အီၤလၢစီၤပၤအလီၢ်, ဒီးကစၢ်ယွၤဃုထၢထီၣ်လၢအလီၢ်န့ၣ် ကစၢ်ယွၤဃုထၢထီၣ်ပှၤလၢအသီလၢအမ့ၢ်စီၤဒၤဝံးလီၤ. အနီၢ်ကစၢ်ဒၣ်ဝဲန့ၣ် ဃံပျၢ်အတၢ်ကမၣ်လၢ ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်ညိကွံာ်အီၤလံ. အန့ၣ်အဃိသတး ပဝဲနၤယၤသ့ၣ်တဖၣ်န့ၣ် ကစၢ်ယွၤပာ်ထီၣ်ထီပှၤ, ကစၢ်ယွၤဟ့ၣ်ပှၤတၢ်လီၢ် မူဒါခွဲးယာ်တဂၤလၢပလီၢ်ပကျဲသန့ ပဘၣ်ဆိၣ်ဂ့ၤန့ၣ်လီၤ. အန့ၣ်အဃိသတး ပတၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤဆိၣ်ဂ့ၤပှၤအံၤ ကအိၣ်ဂၢၢ်ဆိးကျၢၤအဂီၢ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်မ့ၢ်ဖိသ့ၣ်တဖၣ်လၢ အဒိကနၣ်ကစၢ်ယွၤအကလုၢ်လီၤ. ဒီးပမ့ၢ်တဒိကနၣ်ကစၢ်ယွၤအကလုၢ်န့ၣ် ပတၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤဆိၣ်ဂ့ၤဆိၣ်ဝါတ့ၢ်ပှၤန့ၣ် ကဟးဂူာ်ဟးဂီၤဝဲဒၣ်, ဒီးပတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် တအိၣ်ဂၢၢ်ဆိးကျၢၤဝဲဒၣ်ဘၣ်န့ၣ်လီၤ. အန့ၣ်အဃိသတး ဟါဒီကတီၢ်နၣ်ရံၣ်ခဲအံၤန့ၣ် ပမၤလိန့ၢ်ဝဲဒၣ်ပှၤခံဂၤအဂ့ၢ် လၢစီၤပၤစီၤစီလူး ဒီးစီၤပၤစီၤဒၤဝံးန့ၣ်လီၤ. စီၤဒၤဝံးဒီး အဝဲမ့ၢ်ပှၤတဂၤလၢ အသ့ပျၢ်ပှၤဂၤတၢ်ကမၣ်, ဒီးအဝဲမ့ၢ်ပှၤတဂၤလၢအသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်, ဒီးအဝဲမ့ၢ်ပှၤတဂၤလၢ ဒိကနၣ်ဝဲဒၣ်ကစၢ်ယွၤအကလုၢ်န့ၣ်လီၤ. မ့မ့ၢ်စီၤပၤစီၤစီလူးအဃိသတး အဝဲအတၢ်အိၣ်မူဒ်အသးတစူၤဘၣ်, ဒီးအဝဲန့ၣ် တဒိကနၣ်ကစၢ်ယွၤအကလုၢ်ဘၣ်, ဒီးအဝဲအတၢ်ဂံၢ်စၢ်ဘါစၢ်အိၣ်န့ၣ် တထံၣ်သ့ၣ်ညါလီၤက့ၤအတၢ်ဂံၢ်စၢ်ဘါစၢ်ဘၣ်န့ၣ်လီၤ. အန့ၣ်အဃိသတး ဟါဒီကတီၢ်နၣ်ရံၣ်ခဲအံၤ လၢတၢ်ကတိၤတအါတစှၤအပူၤန့ၣ် ပစံးဘျုးကစၢ်ယွၤ, ဒီးမ့ၢ်ဒၣ်ပဟ့ၣ်ဂံၢ်ဘါလိာ်ပသးလၢကစၢ်ယွၤကလုၢ်ကထါတဆံးတက့ၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤဒၣ်ဝဲကလုၢ်ကထါ, ဒီးကဆိၣ်ဂ့ၤဘၣ်ပှၤလၢဒိကနၣ်တၢ်ဖိကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး